ဒီပုၢ်ဝဲၢ်ကညီဖိတဂီၤကဒီး ကိးဒံကိးဂၤ, မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဖိဒိၣ်ကၢ်လံ, ယအိၣ်ဒီးတၢ်ကစီၣ်တခါလၢ ဆဲးခီး ထံဆၢကီၢ်ဆၢတၢ်ကစီၣ် ပာ်လီၤဝဲတတုၤတနၣ်ရံၣ်တဝၢ်ဒံးဘၣ်, ကဟဲပာ်ဖျါထီၣ်ဂုာ်ဒီပုၢ်ဝဲၢ်လၢကညီကျိာ်, ကွဲးလီၤဝဲဒၣ်ဒ်အံၤ, တရူးအပဒိၣ် ဆှၢကဘီယူၤ 19 ရီ 19 ဘျီမး ဟဲအိၣ်န့ၢ်က့ၤဝဲဒၣ်ပှၤတရူးဖိ, ပှၤ mafia မ့ၢ်ဂ့ၤ, ပှၤလၢဘၣ်တၢ်လံၣ်မ့ၢ်ဂ့ၤ, ခဲလၢာ်န့ၣ် 1431 ဂၤ, လၢတၢ်လီၢ်တၢ်ကျဲလၢတၢ်ဒုးအိၣ်ထီၣ်တၢ်စုဆူၣ်ခီၣ်တကး လီၤကိးဝဲဒၣ်လၢ BGF မ့ၢ်ဝဲ တၢ်ဝ့ၢ်လၢရၤမတံ, ဒီးလၢ DKBA တၢ်လီၢ်တၢ်ကျဲ ဘၣ်ဆၣ် DKBA န့ၣ် တဲဝဲပတုာ်ကွံာ်ဝဲဒၣ် အတၢ်လူၤဖီၣ်ဆှၢက့ၤပှၤလံနီၤ, ဘၣ်မတၤဒ်လဲၣ် တၢ်ကီတၢ်ခဲအိၣ်ထီၣ်လၢ တၢ်လုၢ်အီၣ်လုၢ်အီအဖီခိၣ်, ဒီးလီၤတံၢ်ဝဲနီၤ, ကိးမုၢ်နံၤဒ်ပှၤကညီနီၣ်ဂံၢ် တလိၣ်တဲအါဘၣ် ဂၤ 50 လဲၣ် တနံၤသၢဘျီန့ၣ် နမၤတပ့ၢ်ဘၣ်, လၢၢ်စ့တစှၤဘၣ် ဒီပုၢ်ဝဲၢ်နီၤ. အဝဲန့ၣ်န့ၣ် ဖဲလါထီၣ် 4 သီ လါမးရှး 2025 န့ၣ် တၢ်ကစီၣ်သန့ပာ်ဖျါထီၣ်ဝဲဒၣ် 6 သီတုၤလၢ 9 သီ တလါညါအံၤမးနီၤ, အဝဲဒၣ်တရူးအပဒိၣ်န့ၣ် ကဆှၢဃီၤဝဲဒၣ် အကဘီယူၤလၢကဟဲအိၣ်န့ၢ်က့ၤအပှၤသ့ၣ်တဖၣ်, အဃိသတးလၢဟဲဝဲဒၣ်လၢ ပကတဲယလဲၣ် BGF ဒ်သိးသုးခိၣ်ဆံၣ်သူးအဟီၣ်ကဝီၤလၢဖီၣ်န့ၢ်က့ၤအီၤသ့ၣ်တဖၣ်န့ၣ်နီၤ, ထဲန့ၣ်န့ၣ် ကဘီယူၤန့ၣ် 19 ဘျီ တဲဝဲဒၣ်, ဒီးတဘျီန့ၣ် န့ၢ်ဝဲဒၣ် 76 ဂၤ, လီၤဆီဒၣ်တၢ်လၢတၢ် 70 ကတၢၢ်တဘျီန့ၣ် ဒိးဝဲဒၣ် 71 ဂၤလီၤ. တၢ်တကဘၣ်ဒီးကဘီယူၤနီၢ်ဆံးနၤဧၢ, တၢ် 19 ဘျီကဘီယူၤဒ်သိးလၢပလဲၤဒိးလၢ မဲဆီးဘီကီး, အဝဲဘီကီးဖူက့းတဒူၣ်န့ၣ်လီၤ. ပှၤကညီတီဝဲဒၣ်တန့ၢ်တုၤလၢအကယၤဘၣ်, အဝဲဒၣ်န့ၣ် ကဘီယူၤခၢၣ်သး, ဖဲတၢ်ခၢၣ်သးတဒူၣ်န့ၣ်, မ့မ့ၢ်လၢအဒိၣ်တဒူၣ်ဒီး အဝဲဒၣ်န့ၣ် တီန့ၢ် 200 300 ညါဧါနီၤ. အဃိသတးန့ၣ် မ့မ့ၢ် ပာ်ဖျါထီၣ်မးလၢ OK ကဘီယူၤဆံးဒီး အီၣ်သိစှၤစ့ကန့ၣ်အဃိ ဒုးတဲတဘၣ်ဘၣ်ဒီး မၤသးယူၤ ကၠီလီၤဝဲဒၣ် airport တၢ်လီၢ်တၢ်ကျဲကဘီယူၤကြီလၢအဆံးဒီးသ့စ့, ဘၣ်မတၤလၢဝ့ၢ်မဲဆီးန့ၣ် အဝဲကြၢးဒီးကဘီယူၤပတီၢ်တမီၢ်လဲၣ်, မ့ၢ်ဒိၣ်နီၢ်န့ၣ်န့ၣ် အကဲတၢ်ကီတၢ်ခဲစ့, အကန့ၣ်အသးနီၤ ယဆိကမိၣ်ဘၣ်မတၤဒ်လဲၣ်, မ့မ့ၢ်တဘျီဒီး 79 ဂၤန့ၣ် ကန့ၢ်လၢကယၤညါ ဘၣ်မတၤဒ်လဲၣ် တၢ်လၢပှၤ 79 ဂၤအကျါန့ၣ် ပှၤသုးဖိလၢပာ်ဒီးတၢ်စုတၢ်ကဝဲၤလၢကဘၣ်ကးအဝဲသ့ၣ်န့ၣ် ကဘၣ်အိၣ် 10 20 လၢန့ၣ်ညါ, ဆိကမိၣ်နီၤ, ကဘၣ်အိၣ်အဂၤ 10 20 လၢန့ၣ်ညါ အဃိသတးန့ၣ် ကဘီယူၤန့ၣ် ကဘီယူၤဖဲတၢ်ခၢၣ်သးတဒူၣ်န့ၣ် တမ့ၢ်လၢအဆံးကတၢၢ်တဒူၣ်ဘၣ်နီၤ, ကဘၣ်မ့ၢ်ကန့ၣ် ဒီး တၢ်ကစီၣ်ပာ်ဖျါထီၣ်မ့မ့ၢ်လၢ သုးခိၣ်ကၠီၤလၣ်နီၤ အဝဲဒၣ်န့ၣ် မ့ၢ်ဝဲ DKBA အသုးခိၣ်နီၤ, ကွၢ်ထွဲဝဲတၢ်လီၢ်တၢ်ကျဲဖဲ ကၠီၤခဲးအဟီၣ်ကဝီၤလၢဘၣ်တကပၤ လၢအအိၣ်စ့ၢ်ကီးလၢမၠၣ်ဝတံၤရၤမတံအတၢ်ပၢစ့ၢ်ကီးနီၤ, စံးဝဲဒၣ်နီၤ အခါအံၤန့ၣ် ပမၤစၢၤသ့လံ 447 ဂၤ, ဒီးလၢအပူၤကွံာ်ဖဲ 12 သီလါ February န့ၣ် ပဆှၢလံတဘျီ, ပဆှၢခီဖျိလၢကီၢ်ကၠီၣ်တဲၣ် အနီၣ်ဂံၢ်န့ၣ် 260 နီၤ တဲဝဲဒၣ်နီၤ, ခါခါအံၤန့ၣ်နီၤ အဃိန့ၣ် ပလဲၤနုာ်ဃီၤမၤစၢၤအါထီၣ်ဒံး ဘၣ်ဆၣ်သနာ်က့နီၤ တၢ်ကီတၢ်ခဲအိၣ်ဝဲဒၣ်န့ၣ်လီၤ. လၢတၢ်အီၣ်တၢ်လုၢ်အီၣ်အဝဲသ့ၣ်တကပၤဒီး ပအိၣ်ပတုာ်ကွံာ်ဝဲဒၣ် ပတၢ်ဟူးတၢ်ဂဲၤနီၤ, အဝဲဒၣ်န့ၣ်သုးခိၣ်ကၠီၤလၣ်တဲဝဲဒၣ်ဒ်န့ၣ် ဒီးသုးခိၣ်ကၠီၤလၣ်စံးကဒီးဝဲဒၣ်ဒ်အံၤနီၤ, တဲဝဲဒၣ်ခါအံၤန့ၣ် ပကွၢ်ထွဲဒံးအဂၤ 447 ဂၤ, ဒီးတၢ်အီၣ်န့ၣ် တနံၤသၢဘျီပှဲၤပှဲၤ မ့ၢ် ဝံသးစူၤသးတခုးဒီး မ့မ့ၢ်နာ်က့တၢ်ဘူးတၢ်လဲလၢအဒိၣ်န့ၣ် ပကျဲးစၢးကွၢ်ထွဲ ပှၤသ့ၣ်တဖၣ်အံၤန့ၣ်လီၤ. တဲဝဲဒၣ်ဒ်န့ၣ်နီၤ. ဘၣ် တၢ်ကီတၢ်ခဲန့ၣ် အိၣ်ထီၣ်သးလၢတၢ်ကဘဲးယဲ တဲဝဲဒၣ်နီၤ. အခီပညီတၢ်ဆၢကတီၢ်န့ၣ် ဘၣ်ထုးယံာ်ထီၣ်သးခီဖျိလၢ ပကဘၣ်ဆှၢန့ၢ်ဝဲဒၣ် ပှၤတဒူၣ်လၢပဖီၣ်အမံၤန့ၣ်လၢ ပယီၤအပၢၤကီၢ်, ဝံၤဘျီပယီၤခီန့ၣ်ကဘၣ် ဆဲးကျိးကဒီးဒီး ယိၤအပဒိၣ်တထံၣ်ဒီး, အဃိသတးန့ၣ် ကဲဝဲတၢ်ကဘဲးလီၤကွ့ၢ်ကွ့ၢ်န့ၣ် အခီပညီလၢတၢ်ကဲကီၢ်ပယီၤမ့ၢ်နီၤ, အဝဲကဘၣ်ဆှၢခီဖျိဝဲ မ့တမ့ၢ်ဘၣ်ဒီးယိၤကခီကပၤဝဲဒၣ်ပယီၤ ခီခီဝဲတသ့က့ဘၣ်ယါန့ၣ်မ့ၢ် ဘၣ်လဲၤဝဲလၢအပတီၢ် ဒီး ပှၤ 447 ဂၤန့ၣ် သုးခိၣ်ကၠီၤလၣ်တဲဝဲဒၣ် ပာ်ဖျါထီၣ်ဝဲဒၣ်နီၤ, ဒ်အံၤနီၤ, ဟဲဝဲဒၣ်လၢကီၢ်န့ၣ် 23 ဘ့ၣ်ညါနီၤ, တဲဝဲဒၣ်နီၤ, လၢအမ့ၢ်ကီၢ်ခ့ယၣ်, ယူကၣ်ဒၣ်, Liberia, Ethiopia, Cameroon, Ghana, Nigeria, Sierra Leone, Burundi, Rwanda, Malawi, Zimbabwe, အၤဖရံကၤတၢ်, Bangladesh, Sri Lanka, India, Indonesia, Pakistan, Malaysia, Laos ဒီးန့ၣ်ပၢ်န့ၣ်လီၤ. တဲဝဲဒၣ်နီၤ, တၢ်ကီကတုၤက့ၤတၢ်အံၤ တၢ်တမ့ၢ်တၢ်အညီဘၣ် လၢပကညီဖီၣ်စုကဝဲၤဒီး ပကညီဘၣ်မူဘၣ်ဒါသ့ၣ်တဖၣ်လၢကမၤတၢ် ကီကတုၤကီၤလၤဝံကုလီၤ. နတဲခီဒုညီ, တုၤလၢနဟူးထီၣ်နမၤတပှၢ်တၢၢ်န့ၣ် တၢ်လၢအလၢာ်န့ၣ်မတၤဒုသ့ၣ်တဖၣ်လီၤ. တၢ်ဆၢကတီၢ်ဒီးနပှၤ ဒီးကျိၣ်ဒီးစ့ဒီး မ့ၤဒီးထံဒီးတၢ်အီၣ်တၢ်အီ နထံၣ်ဧါ, တဘီၣ်တလီၢ်ဘၣ်. တဲဝဲဒၣ် မ့မ့ၢ်လၢပှၤထံကီၢ်လၢအအိၣ်ဝဲဒၣ်လၢ Ethiopia န့ၣ် အဂၤ 200 ညါ အခိၣ်အနၢ် ကလဲၤထီၣ်ကီၢ်လၢကဆဲးကျိးဝဲဒၣ်န့ၣ် တအိၣ်နီတထံၣ်ဒံးဘၣ်. ပထံၣ်မးဒ်န့ၣ်နီၤ လၢကီၢ်ကၠီၣ်တဲၣ်ပူၤ Ethiopia အကီၢ်ခိၣ် ကဆဲးကျိးဒီး ယိၤ ပကတဲယလဲၣ် အမီၤသီရူအထူၣ်ကလူးနီၤ တဖျါထီၣ်ဒံးဘၣ်. အဃိန့ၣ် ကဲတၢ်ကီတၢ်ခဲဘၣ်အိၣ်ခိးဘၣ်လုၢ်ပာ်စၢၤနပှၤန့ၣ် အခီၣ်ထံးဒုး နကွဲးထီၣ်လံာ်ကွဲးထီၣ်လဲၢ်မ့ၢ်ယၤ နတၢၢ် ကီၢ်ကၠီၣ်တဲၣ်ပဒိၣ်တဘျုးကပၤလၢနမၢလူၤဖီၣ် အလူၤမၤစၢၤန့ၢ်က့ၤနပှၤမ့ၢ်ယၤ ကတၢၢ်ကတၢၢ်ဘျီ နသ့ၣ်ညါလံဒီး တၢ်ကစီၣ်ဟးထီၣ်ဟီၣ်ခိၣ်ဒီဘ့ၣ် နတဟူးတဂဲၤလၢၤနီတမံၤလၢၤ ဒီး Africa မ့ၢ်ဂ့ၤ Kenya, Uganda ဒူၣ်န့ၣ် Siberia ဒူၣ်န့ၣ် တဝံဝါထီၣ်အမဲာ်နီတဂၤဒံးဘၣ်. မ့ၢ်တၢ်ကီတၢ်ခဲလၢ ပကညီ ဖီၣ်စုကဝဲၤဖဲန့ၣ် လၢကီၢ်ဆၢအဂီၢ် ပကတဲမၤလိၤလိၤဒ်န့ၣ် ပတၢ်ကစီၣ်ဆူမဲာ်ညါကွဲးဝဲဒၣ်ဒ်အံၤ တဲဝဲဒၣ်နီၤ ဖဲလၢအပူၤကွံာ်ဖဲလါထီၣ် 3 သီန့ၣ် တဲဝဲဒၣ်နီၤ လါမးရှးထီၣ် 3 သီန့ၣ် BGF န့ၣ် အဝဲလဲၤသမံသမိးဝဲတၢ်လီၢ်တတီၤ ထံၣ်ဝဲဒၣ်ပှၤ Indonesia ဖိန့ၣ် 58 ဂၤ အဝဲသ့ၣ်တဖၣ်န့ၣ် မၤကမၣ်ဝဲဒၣ်တၢ်သိၣ်တၢ်သီ တဲဝဲဒၣ်နီၤ ဒီးဘၣ်တၢ်ပၢၤဃာ်အီၤဒီးလဲၤဆှၢအီၤလၢ hotel တဖျၢၣ်လၢကိးလၢ Ensembulin ဖဲဟီၣ်ကဝီၤဖဲရၤမတံ မၠဲဝဒံအတၢ်လီၢ်တၢ်ကျဲ ဒီးပှၤ Indonesia သ့ၣ်တဖၣ်အံၤ တဲဝဲဒၣ် Indonesia သ့ၣ်တဖၣ်အံၤ အိၣ်ဝဲဒၣ်ဖဲန့ၣ်နီၤ အဝဲသ့ၣ်အဲၣ်ဒိးပာ်ဖျါထီၣ်ဝဲဒၣ်အတၢ်ဘၣ်သးလၢအဲၣ်ဒိးက့ၤဝဲဒၣ်လၢအကစၢ်ထံအကစၢ်ကီၢ်န့ၣ်လီၤ. အခီပညီယိၤတၢ်ကစီၣ်အံၤ မၤစၢၤလဲၤကိးလံယိၤသုး အတၢ်ကစီၣ်သန့တခါအံၤန့ၣ် မၤစၢၤပာ်ဖျါထီၣ်ကွဲးလၢ ကီၤလၤဝါကျိာ်ဒီးကွဲးကွဲးလၢ ကၠီၣ်တဲၣ်ကျိာ်ဒီးကွဲးဒ်သိးလၢ ထံကီၢ်လၢ အဃ့ထီၣ်တၢ်လၢယိၤအပဒိၣ်သ့ၣ်တဖၣ်န့ၣ် ပှၤတီၣ်ဖျါထီၣ်န့ၢ်အီၤ နပှၤနီၣ်ဂံၢ်န့ၣ်အိၣ်ပှဲၤန့ၣ်န့ၣ် နကြၢးဘၣ်လၢအကဆဲးကျိးဒီးကဟဲဟံးက့ၤဝဲ အဝဲန့ၣ်မ့ၢ်တၢ်လၢ ကဲထီၣ်ပတၢ်သံကွၢ် အခီၣ်ထံး နတဲတမံၤနမၤကိၢ်မၤဂီၤ ဂ့ၢ်ဂီၢ်အူတုၤမ့ၢ်ပှၤကျဲၤန့ၢ်နၤ ပှၤဖီၣ်န့ၢ်နၤ ချ့သဒံးဘျီဒီး နအးလီၤက့ၤလၢပှၤစုပူၤ နတဟဲလၢၤဘၣ် နတဆဲးကျိးတၢ်နီတမံၤလၢၤဘၣ်. အဝဲဒၣ်န့ၣ် အခီပညီဒ်လီၤ. နီၢ်ကီၢ်ကၢ် ယအဲၣ်ဒိးလၢ ကညီဟီၣ်ကဝီၤဖဲန့ၣ် ခိၣ်နၢ်သ့ၣ်တဖၣ်ပာ်ဖျါထီၣ် တစဲးဖိက့ၤ ပာ်ဖျါထီၣ်တစဲးဖိက့ၤလၢ တၢ်ကစီၣ်သန့ လၢယိၤတၢ်ကစီၣ်သန့တခါခါ မ့တမ့ၢ်ဘၣ်ကွဲးတၢ်ကစီၣ်သန့ခါအံၤ post လီၤလၢကီၤလၤဝါကျိာ်န့ၣ် အခီၣ်ထံးခီဒီး သုဆီၣ်တနံၤပှၤ သုတဲလၢ ပဘၣ်ဖီၣ်န့ၢ်က့ၤသု ယပှၤဘၣ်ကီဘၣ်ခဲအိၣ်ဖဲန့ၣ်ဒီး ဘၣ်တၢ်မၤနးမၤကျံၤအအိၣ်ဖဲန့ၣ် ထံကီၢ်တဘျုးဘ့ၣ်လၢတီၣ်ထီၣ်ဝဲဒ်အံၤန့ၣ် အကတၢၢ်ကတၢၢ်ဘျီ တၢ်ဆဲးကျိးတအိၣ်တဟူးတဝးနီတမံၤ တၢ်ဂ့ၢ်တခါအံၤ သုကဘၣ်စံးဆၢ နီၢ်ကီၢ်န့ၣ် ကညီအခိၣ်အနၢ်သ့ၣ်တဖၣ်ကဘၣ်ဟဲထီၣ်ကတိၤတၢ်ဒ်အံၤ တဂၤဂၤစ့ၢ်ကီးနီၤ ဒ်သိးလၢ ကဒုး ပတဲဒ်လဲၣ် ကဒုးထိၣ်ဟူးထိၣ်ဂဲၤထီၣ်က့ၤဒၣ်ဝဲပှၤတဖု ထံကီၢ်သ့ၣ်တဖၣ်လၢ အဆီၣ်တနံၤဝဲဒၣ် ကီၢ်ကၠီၣ်တဲၣ်ဝံၤဘျီ မၢကီၢ်ကၠီၣ်တဲၣ်ဆီၣ်တနံၤကဒီးဝဲဒၣ် ကညီကီၢ်စဲၣ်လၢအအိၣ်လၢကီၢ်ဆၢသ့ၣ်တဖၣ် ကြၢးဘၣ်လၢ ဂဲၤဆၢထၢၣ်ကတိၤတၢ် ဖျိဖျိဖျါဖျါ ဟ့ၣ်တၢ်အဒိ ကဘၣ်ကတိၤဝဲ ဒုးအိၣ်ထီၣ်တၢ်အဒိတခါ အခီၣ်ထံးတၢ်ဂ့ၢ်သးကအံၤ ပတသ့ၣ်ညါက့ဒီးလၢ ပဟီၣ်ကဝီၤလီၢ်နီၤ ပထံပကီၢ်ပဟီၣ်ကဝီၤလီၢ် ပတၢ်ခွဲးတၢ်ယာ်လၢပကလဲၤအိးထီၣ်တြဲၤ ပကလဲၤကွၢ်အီၤတအိၣ်က့ဒီး အဃိသတးသုတဲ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  ဘၣ်ထံးဘၣ်ဒိပှၤတုၤလၢ ပဟူးထီၣ်ဂဲၤတပှၢ်တၢၢ်ဂီၤသု ပ့းတံၢ်က့ၤသုနၢ်ပူၤပၢ်လၢတနၢ်ဟူနၢ်ပှ့ၤဘၣ် ကဲထီၣ်က့ၤတၢ်ဝံတၢ်ယိး ကညီခိၣ်နၢ် ကဘၣ်ဟးထီၣ်ဆၢထၢၣ်တဲယ့ၣ်လၢအိၣ်လၢရၤမတံမ့ၢ်ဂ့ၤ လၢကၠီၤခဲးမ့ၢ်ဂ့ၤနီၤ တဲဒူဒူဂီၤ နမၤတၢ်မုၢ်တနံၤနကွၢ်က့ၤ က့ၤဘၣ်က့ၤ ပယီၤ ပယီၤဟံးက့ၤမံၤလၤသၣ်ကပီၤန့ၣ် ပယီၤတမၤနီတမံၤ လီၤဆါသး တဲမၤဒ်န့ၣ်မး နာ်က့ခီဒီး ပနၢ်ပၢၢ်မး တၢ်အိၣ်သး တၢ်ဂ့ၢ်တၢ်ကျိၤလၢတၢ်အိၣ်သးခဲလၢာ်ခဲဆ့ OK တတဲအါလၢၤဘၣ် ပှဲၤအံၤလီၤ ပှဲၤဒီးတၢ်ယူးယီၣ်ပာ်ကဲအါ